ဟါလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ တၢ်ဂ့ၢ်တၢ်ကျိၤလၢတနံၤညါအံၤ ပကတဲဒ်လဲၣ်, အအိၣ်တဘျုးခါမး နာ်က့ တၢ်ဂ့ၢ်တခါဒ်သိးလၢယတဲတနီၤနီၤ အဝဲဒၣ် ကွၢ်ဝဲတကဲလၢၤယ့ၢ်ဘၣ်. တၢ်ဘၣ်မတၤဒ်လဲၣ် ဖးယံာ်ဖးယီၤလံ, ဒီးယတတဲလၢၤဘၣ်, ကတဲကညီတၢ်လၢအရ့ဒိၣ်တခါ လၢ ကီၢ်ကၠီၣ်တဲၣ်ပူၤ အတၢ်ဖံးတၢ်မၤ, ပကတဲမးလၢ ထံချၢကီၢ်ချၢဒုး အိၣ်ဝဲပဆိကမိၣ်သးလၢယိၤကီၢ်ပူၤတအိၣ်ဘၣ် မ့ၢ်ဝဲသ့ဧါ ကဲတၢ်ခူသူၣ်ဒီးဒီပုၢ်ဝဲၢ်ဧၢနီၤ, ကီၢ်လၤဝါသူတၢ်ကတိၤကိးဝဲဒၣ် ယဖးမ့ၢ်တဘၣ်ဘၣ်ဒီး ဝံသးစူၤနီၤ, private investigator နီၤ, private investigator ပှၤမ့ၢ်ကိးလၢကညီကျိာ်န့ၣ် ကဘၣ်တဲဒ်လဲၣ်, အခီပညီတၢ်ကရၢကရိတခါ, ရူဖးဒိၣ်တဖျၢၣ်, တၢ်ဃုသ့ၣ်ညါတခါ, လၢအတမ့ၢ်ပဒိၣ်အပှၤဘၣ်, ကတဲမးဒ်န့ၣ်, မ့မ့ၢ်လၢကၠီၣ်တဲၣ်ကျိာ်န့ၣ် ကိးဝဲဒၣ်ဖုၣ်ကိာ်ဖိလဲၣ် ဒီပုၢ်ဝဲၢ် ကိးဝဲဒၣ် นักสืบเอกชน นักสืบเอกชน ဒုး private investigator နီၤ. ဘၣ်မတၤဒ်လဲၣ် ယအဲၣ်ဒိးဟဲတဲပၠးဒီပုၢ်ဝဲၢ်လၢတၢ်ဂ့ၢ်တခါအံၤလဲၣ်န့ၣ် တၢ်ကၠီလိာ်သးအိၣ်နၤဧၢ ဒီပုၢ်ဝဲၢ်သ့ၣ်နီၤ. မ့တမ့ၢ်လၢပှၤတဒူၣ်အတၢ်မၤဘၣ်န့ၣ် တၢ်ခူသူၣ်သ့ၣ်တဖၣ် ဖျါထီၣ်တသ့ဘၣ်. ကတဲမးဒ်န့ၣ်နီၤ. ပှၤတဒူၣ်အံၤအမၤတၢ်မတၤဒုက့လဲၣ်, အမူအဒါဘၣ်မတၤဒုလဲၣ် လၢအတဘၣ်ဃးဒီးပဒိၣ်ပဒိၣ်ပပှၢ် ပကတဲမးဒ်န့ၣ် တၢ်ဃုသ့ၣ်ညါတၢ်ခူသူၣ်လၢအတမ့ၢ်ပဒိၣ်ပှၤဘၣ်. အဝဲဒၣ်န့ၣ် အကမ့ၢ်တၢ်ကရၢကရိတခါ ကမ့ၢ် company တဖျၢၣ် လၢအဝဲသ့ၣ်ပာ်ဖှိၣ်ထီၣ်သး မ့တမ့ၢ်ဘၣ် ကမ့ၢ်သ့ၣ်ခိၣ်ဖးဒိၣ်တဂၤလၢဒုးအိၣ်ထီၣ်ဝဲဒၣ်တၢ်ကရၢကရိတခါအံၤ, ဒီးဃုဝဲဒၣ်ပှၤလၢကဟဲမၤသကိးတၢ်ဒီးလၢ အအိၣ်ဒီးတၢ်ကူၣ်ဘၣ်ကူၣ်သ့လၢအဖျိထံကီၢ် တၢ်ဘျၢအဖျိလၢထီၣ်လၢယ့တကပၤ, တၢ်ဃုသ့ၣ်ညါ, ဒီးအဖျိ အိၣ်ဒီးတၢ်ပ့ၢ်တၢ်ဆှါ, အိၣ်ဒီး psychology သးဂ့ၢ်ပီညါ นักจิตวิทยา မတၤဒ်လဲၣ် ကလုာ်ကလုာ်ကဟဲမၤသကိးတၢ်ဒီး ပှၤလၢအဖျဲးသ့ၣ်တဖၣ်, ဒီးဒုးအိၣ်ထီၣ်ဝဲန့ၣ်လီၤ. မၤတၢ်မတၤဒုလီၤ. တူၢ်ငါဒီပုၢ်ဝဲၢ်, ပှၤမ့ၢ်ငါမးမၤလီၤပှၤတဒူၣ်အံၤ, တၢ်တူၢ်ငါန့ၣ်အိၣ်ကးဝဲတဘျုးကပၤညါ, ဟ့ၣ်တၢ်ဒိ တထ့မုၣ်ပှၢ်တဂၤအံၤ, တထ့မုၣ်တဂၤအံၤ ပှၤအိၣ်ဒီးအဝၤတဂၤနၤ, ပှၤအဝၤတဂၤန့ၣ် တကပီၤကနၣ်ဃုအီၤဘၣ်နၤ ဟူမံၤဖျါသၣ်ဒုးသ့ၣ်ညါဝဲလံ, ပှၤအံၤဒုးဟးအီၣ်ခူသူၣ်အဆၣ်လၢတၢ်ချၢလီၤ. တဟဲက့ၤအီၣ်ဆၣ်လၢဟံၣ်ပူၤဘၣ်, တအီၣ်မ့ၤအီထံလၢဒၢးပူၤလီၢ်ပူၤဘၣ်, ဟးဒုးကဘၣ်အီၣ်တနၢၣ်အဆၣ် လၢဃုာ်ဒီးပှၤပၢၤကီၢ်အမါသ့ၣ်တဖၣ် ဟဲငါဝဲဒၣ် တၢ်ဃုသ့ၣ်ညါတၢ်ခူသူၣ်လၢ တမ့ၢ်ပဒိၣ်ပှၤဘၣ် ပကိးလၢ นักสืบเอกชน သ့ၣ်တဖၣ် သုန့ၣ်ဒ်ယဝၤဂၤ အလဲၤအဲၣ်ခူသူၣ်အမါလၢလဲၣ်နီၤ, အလဲၤကနၣ်ဃုပိာ်မုၣ်တဂၤကလဲၣ် အတၢ်ဂီၤတၢ်ဖီၣ်န့ၣ်ဘၣ်ဒိပာ်န့ၢ်ယၤကနၤ, အမံၤယလဲၣ် တၢ်ပိာ်မုၣ်တဂၤ အိၣ်တၢ်လီၢ်ဖဲလဲၣ်, ဃုသမံသမိးဒီးပာ်ဖျါန့ၢ်ယၤ ကဟ့ၣ်ယၤ ယကဟ့ၣ်နၤထဲန့ၣ်ထဲန့ၣ်, အဝဲဒၣ်ပှၤတဖုအံၤဖီၣ်တၢ်မၤဒ်န့ၣ် မ့တမ့ၢ်ဘၣ် ပဒိၣ်အပှၤလီၤ. မၤဝဲဒၣ်ဒီးကနၣ်ဒီး အိၣ်ဒီးပှၤဒိၣ်စိဒိၣ်ကမီၤလီၤ. ကတုၢ်ဒုးတုၢ်တန့ၢ်ဘၣ်, လဲၤငါကဒီးဝဲဒၣ် ပှၤဃုသ့ၣ်ညါတၢ်လၢတမ့ၢ်ပဒိၣ်အပှၤဘၣ်, အခီဖဲန့ၣ်တဖျၢၣ်, ကိးမံၤန့ၣ်တဖျၢၣ် အိၣ်ကိးကပၤဒဲးဒီပုၢ်ဝဲၢ်, နမ့ၢ်ကွၢ်ဒ်သိးလၢကီၢ်ချၢသ့ၣ်တဖၣ်န့ၣ် ပကိးဝဲဒၣ် นักสืบเอกชน private investigator တခါအံၤန့ၣ် အဘၣ်သဂၢၢ်ဒီး FBI ဒီးအိၣ်, CIA ဒီးအိၣ်, အဝဲသ့ၣ် ဖျိထီၣ်တၢ်မၤလိအိၣ်ဒီးအစုကဝဲၤလၢကျိ, ဒီးအိၣ်ဒီးတၢ်ပ့ၢ်တၢ်ဆှါ အိၣ်ဒီးအလဲၤမး လၢအကမၤမူမၤဒါဝဲ ဒ်သိးပကဲပီၢ်ရီန့ၣ်သ့ၣ်နီၤ. အခီၣ်ထံးယဆိကမိၣ်သးလၢ ကီၢ်ကၠီၣ်တဲၣ်ပူၤတအိၣ်ဘၣ် company အိၣ်တဖျၢၣ်ခံဖျၢၣ်ညါဒီး လီၢ်ခၢၣ်နီၤ, company လၢအသူၣ်ထီၣ်တၢ်ဝဲန့ၣ် နာ်က့တယုၢ်ဝဲမံၤလိၤလိၤယါန့ၣ်ဘၣ်. ကိးဝဲလၢဟံၣ် ဟံၣ် ဟံၣ် ယၤန့ၣ်နီၤ. ပကဟ့ၣ်နၤဒိညီညီဖဲ မုၢ်တၢ်ကပီၤဟံၣ်, အဝဲဒၣ်မ့ၢ်တၢ်တခါန့ၣ်စ့ၢ်ကီးတသနၢၣ်, ဒီးတၢ်လၢပနၢ်ပၢၢ်အီၤသ့န့ၣ်ဒီး ပီၢ်ရီအဟဲဝံသးစူၤ ဘျီၣ်ဝါကရူၢ်လီၢ်လံၤတဂၤ, ပကိးမးလၢတ့ၢ်ဖျါတၢ်စဲး အတၢ်ကရၢကရိသ့ၣ်စ့ၢ်ကီး မ့ၢ်တၢ်အဝဲအံၤစ့ၢ်ကီး, ဒီးလၢအပူၤကွံာ် ဖါတံၢ် အဆရံယါစ့ၢ်ကီး အတၢ်ဖံးတၢ်မၤမ့ၢ်တၢ်ဝဲအံၤစ့ၢ်ကီး, တမ့ၢ်အနီၢ်ကစၢ်ဘၣ်, အဝဲဒၣ်န့ၣ် ရဲၣ်ကျဲၤတၢ်, ပှၤလၢအလဲၤဃုတၢ်ခူသူၣ်န့ၣ်အိၣ်ဒၣ်ဝဲ လၢတၢ်န့ၣ်အဃိ အိၣ်ဝဲဒၣ်လၢ ကီၢ်ကၠီၣ်တဲၣ်ပူၤအဃိသတးန့ၣ် ဘၣ်မတၤဒ်လဲၣ်လၢပှၤဟဲထီၣ်ကတိၤဝဲဒၣ် တဲဝဲဒၣ်ပူၤ တဲတၢ်လၢပျၢၤန့ၣ်, ဒ်သိးမးလၢအထံၣ်ဝဲ ဟဲတဲတၢ်လၢပျၢၤလီၤ. ဒ်သိးလၢအထံၣ်ဝဲလီၤတံၢ်လီၤဆဲး တဲဝဲဘၣ်မဲာ်မဲာ်, ဘၣ်ဆၣ်သနာ်က့ပၢၤကီၢ်လၢအမ့ၢ်ပဒိၣ်ပပှၢ်ပှၢ်ဒီးပဒိၣ် government တကပၤန့ၣ် အိၣ်ဒီးတၢ်အူးဘၢ အိၣ်ဒီးတၢ်မၤဘံးမၤဘၢ အိၣ်ဒီးတၢ်သိၣ်တၢ်စိတၢ်ကမီၤ လၢတပာ်ဖျါထီၣ်ဘၣ်, မၤဝံၤတၢ်မံၤ မၤပူၤကွံာ်တၢ် သနာ်က့ မ့ၢ်အိၣ်ဒီး private investigator န့ၣ် นักสืบเอกชน န့ၣ် စံၣ်ဝဲဒၣ်တပူၤဘၣ်နၤ ဒီပုၢ်ဝဲၢ်သ့ၣ်, တၢ်ဂ့ၢ်တခါ ယဃုသ့ၣ်ညါ ကယီကယီန့ၣ် ဘၣ်လဲၤဃုသ့ၣ်ညါညီကဘဲကဘဲ, လိၣ်လိၣ်ကနၢ်ပၢၢ်တၢ်မၤသးတခါအံၤန့ၣ်, ထံၣ်ဘၣ်လၢတၢ်ဂီၤမူပူၤဒီး လၢထံချၢကီၢ်ချၢဒုးအိၣ်မး, အမံၤဒိၣ်သၣ်တုၤလၢအမ့ၢ်ဝဲ company တဖျၢၣ်တဖျၢၣ်တဖျၢၣ်လၢအမံၤဒိၣ်, ဒီးပှၤမ့ၢ်အဲၣ်ဒိးငါအီၤန့ၣ် အါတက့ၢ်ပှၤတသိပဒိၣ်ပှၤ ပှၤလဲၤသိဝဲတၢ်တခါအံၤ, လၢကလဲၤသမံသမိးဃုသ့ၣ်ညါတၢ်, အဝဲသ့ၣ်အတၢ်အိၣ်မူန့ၣ် လီၤပျံၤလီၤဖုးစ့ၢ်ကီးလီၤ. ပှၤမ့ၢ်ထံၣ်ချုး လဲၤလၢပှၤအၢပှၤသီကျါ ပှၤဒိၣ်စိဒိၣ်ကမီၤကျါ ထီၣ်လၢယ့တပၣ်အံၤန့ၣ် ပှၤမၤသံအီၤဒီးသံအိၣ်စ့ၢ်ကီး. အဃိန့ၣ် တၢ်ဂ့ၢ်လၢမုၢ်ဂဲၤဒိ တဲမိနံဒါတၢ်ဂ့ၢ်န့ၣ် ဖျါထီၣ်ဝဲဒၣ်လၢ ပှၤတဖုအံၤအခိၣ်အဃိ, ဘၣ်မတၤဒ်လဲၣ် ပှၤဟးထီၣ်ကတိၤတၢ်လၢပျၢၤသ့, ဘၣ်ဝဲဒၣ်တဘျုးဂၤညါ, အသ့ၣ်ညါဝဲဒ်လီၤ. တၢ်န့ၣ် အဝဲဘၣ်ထွဲဘၣ်ဃးကဲဒီတံၤဒီသကိးဝဲဒီးပှၤမၤတၢ်တခါအံၤ ခံန့ၣ် အဝဲဒၣ်ပှ့ၤန့ၢ်ဝဲဒၣ် တၢ်အုၣ်သးတခါအံၤလၢကျိၣ်လၢစ့ လၢပှၤဃုသ့ၣ်ညါတၢ်တဂၤအစုပူၤ, နၢ်ပၢၢ်လီၤနီၤ ဒီပုၢ်ဝဲၢ်သ့ၣ်. တၢ်ဃုသ့ၣ်ညါ ခူသူၣ်ပကတဲမး ထီၣ်လါယ့ ကိးမးဒီးလၢပယီၤကျိာ်လဲၣ် ထီၣ်လါယ့တၢ်ပယီၤကျိာ်ဒီး ပကတဲမးလၢပှၤလၢအဃုသ့ၣ်ညါတၢ်ခူသူၣ်လၢ အတဘၣ်ဃးပဒိၣ်အပှၤဘၣ်, အတအီၣ်ပဒိၣ်အလါလဲဘၣ်. တၢ်မ့ၢ်တၢ်တီန့ၣ် ဖျါထီၣ်က့ၤဝဲလၢပှၤတဒူၣ်အံၤ, နပၢၤကီၢ်န့ၣ် DSI တဘၣ်မၤတၢ်နီတမံၤလၢၤဘၣ်အံၤ, တၢ်လၢကဘၣ်မၤဝဲန့ၣ် အိၣ်ကဘၣ်မၤဝံၤတၢ်မံၤက့ၤဝဲဒၣ်လဲာ်လၢအပတီၢ်ဒ်သိးလၢ အတဖျါလၢအဝဲဟံးန့ၢ်ဝဲဒၣ်ပှၤအတၢ်အုၣ်သးဘၣ်. ဒ်န့ၣ်လီၤ. ကဘၣ်မၤဝံၤတၢ်မံၤဒီး တဲာ်တဲာ်ဃီ နီၢ်ကီၢ်ဃီ တၢ်အုၣ်သးတၢ်မ့ၢ်တၢ်တီ လၢဘၣ်တၢ်ကွဲးပာ် 3 နံၣ်လၢပူၤကွံာ်န့ၣ် အိၣ်ပာ်လၢ นักสืบเอกชน အစုပူၤလၢကၠီလံ. ဒီပုၢ်ဝဲၢ်သ့ၣ်, နမ့ၢ်နနာ်ယၤတနာ်ယၤသ့ၣ်ညါဘၣ်. ဒီးခဲခဲအံၤန့ၣ် တနံၤညါအံၤ ပၢၤကီၢ်လၢအဂဲၤ အဖီၣ်ထီၣ်ဝဲဒၣ်မုၢ်ဂဲၤဒိ တဲမိနံဒါတၢ်ဂ့ၢ် ပၢၤကီၢ်သ့ၣ်တဖၣ်လၢအမၤတၢ်ခဲလၢာ်ခဲဆ့န့ၣ် အခိၣ်အခၢၣ်စးအကျါတဂၤ အဝဲဒၣ်ဟဲပာ်ဖျါထီၣ်အသးဒီး ဃ့ဝံသးစူၤဝဲဒၣ်လံ. ဃ့ဝံသးစူၤက့ၤဝဲဒၣ်ပှၤကမျၢၢ်ဖိဒီးပှၤလၢအသ့ၣ်ညါတၢ်ဂ့ၢ်ထွဲတဖၣ်အံၤ တိခိၣ်န့ၣ်ကွဲးဝဲတၢၢ်ဝဲလၢစံၣ်ညီၣ်ကွီၢ်လၢ မုၢ်ဂဲၤဒိတဲမိနံဒါအကံၣ်ဒုၣ်န့ၣ် ဘၣ်ဝဲဒၣ်ဒီးချံအပာ်ကၤလီၤ. ခါအံၤန့ၣ် ဟဲထီၣ်အၢၣ်လီၤအီလီၤဒီးဃ့ဝံသးစူၤဝဲလံလၢ တမ့ၢ်ချံပာ်ကၤလၢၤဘၣ်. နထံၣ်ဧါန့ၣ် အကလဲၤဝဲကယီကယီလီၤ. နာ်က့ခီန့ၣ် ပှၤလၢအအိၣ်လၢတၢ်လီၢ်ခံ လၢကကူၣ်ဖျါထီၣ်တၢ်ဒီးကမၤဖျါထီၣ်တၢ်န့ၣ် အကမၤဝဲဒၣ်ကဘၢကဘၢ, ဘၣ်မတၤလဲၣ်ပှၤလၢချံပူၤသ့ၣ်တဖၣ်န့ၣ် အမၤသးဒ်သိးလၢ အခိၣ်နူာ်လုၢ်ကိန့ၣ်တနီၤမၢဘၣ်န့ၣ်ဧါ, အဝဲအဲၣ်ဒိးဂဲၤဝဲဒၣ်ဒီး ပှၤတဒူၣ်အခိၣ်နူာ်တထံၣ်မ့ၢ် တၢ်ပျုၢ်တၢ်ကြီဒီးကဘၣ်ဖျါထီၣ်တဂၤဂၤကန့ၣ်မး. ဒီးပကလဲၤကွၢ်ဒီးဆူညါတစဲးဖိ သရၣ်ဖးဒိၣ် ပၣ်ထ့ၣ်တဲဝဲဒၣ်တဲ နဟဲပာ်ဖျါထီၣ် နဟဲဃ့ဝံသးစူၤ နကဘၣ်စ့ပၠးဒံး, အမ့ၢ်တကဲထီၣ်သးလၢ ချံပာ်ကၤဘၣ် ကဲသးလၢတၢ်မနုၤဃိလဲၣ်, အဝဲသ့ၣ်တဲတဘၣ်လၢၤဘၣ်. ဘၣ်ဆၣ် အပှၤလၢအဃုသ့ၣ်ညါတၢ်ခူသူၣ် လၢတမ့ၢ်ပဒိၣ်အပှၤဘၣ် လၢပှၤငါအီၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်တၢ်အိၣ်သးလၢကဆူးလၢကတ့ခဲလၢာ်ခဲဆ့ video န့ၣ် ကအိၣ်ဒီဒူၣ် တမ့ၢ်န့ၢ်ခဲလၢာ်ဘၣ်နာ်က့ တၢ်အုၣ်ကီၤသးသ့ၣ်ညါဝဲဒၣ်လီၤတံၢ်လီၤဆဲးလၢ ပှၤမုၢ်ဂဲၤဒိတဂၤအံၤ ဘၣ်တၢ်မၤသံအီၤတအုးတပှီၤ ဒီး ခီထံၣ်နီၤ ဒီပုၢ်ဝဲၢ်သ့ၣ်, okay, လၢ မုၢ်ဂဲၤဒိတဂၤအ phone တဖျၢၣ်ပူၤလၢပှၤဟဲက့ၤကၠီၣ်ကဒါက့ၤဝဲဒၣ်လၢကီၢ်အမဲရကၤန့ၣ် ဘၣ်တၢ်ဃုသ့ၣ်ညါက့ၤအီၤခဲလၢာ်ခဲဆ့ ပှၤဒိၣ်ကျိၣ်ဒိၣ်စ့မ့ၢ်ဂ့ၤ ပှၤဒိၣ်စိဒိၣ်ကမီၤ လၢအဘၣ်ဃး အိၣ်ခိးနီၤ ဘၣ်ဃးဃုာ်ဒီးထံရူၢ်ကီၢ်သဲးန့ၣ် လၢအပူၤကွံာ်ပူၤကွံာ်န့ၣ် အဝဲဒၣ်ဆဲး phone ဒီး ကတိၤပျံၤကတိၤဖုးဝဲ ဟံးတၢ်စိတၢ်ကမီၤလၢမုၢ်ဂဲၤဒိတဂၤဖီခိၣ်, မၢဝဲတၢ်ဒိလီၤအကစၢ်ဂီၤလၢအိၣ်ဘ့ၣ်ဆ့အက့ၢ်အဂီၤန့ၣ် ကဖျါထီၣ်ဝဲကြၢးကလး မၢဝဲတၢ်ဆှၢန့ၢ်ဒုးကွၢ်အီၤ, ကနၣ်ပၠးကွၢ်မး ဒီပုၢ်ဝဲၢ်နီၤ, တၢ်န့ၣ်တၢ်တမ့ၢ်တၢ်လိၤနီတစဲးဒီး အဝဲန့ၣ် တၢ်ဃုသ့ၣ်ညါတခါအံၤန့ၣ် အဖျါထီၣ်လၢမတၤတဂၤအိၣ်လီၤ, ဖျါထီၣ်ဝဲဒၣ်လၢ ပှၤဃုသ့ၣ်ညါတၢ်လၢတမ့ၢ်ပဒိၣ်အပှၤဘၣ်သ့ၣ်တဖၣ်လၢဘၣ်တၢ်ငါအီၤ, တၢ်နလဲၤငါ အသ့ၣ်ခိၣ်ထံအီၤ အ บริษัท တဖျၢၣ်, ပကတဲမး บริษัทนักสืบเอกชน ပတဲမးယၤန့ၣ် တဖျၢၣ်န့ၣ် အဝဲကဟ့ၣ်လီၤပျဲဖဲလဲၣ်တဂၤလီၤ လၢနကလဲၤသုးတၢ်ဂ့ၢ်, နလဲၤငါဒီးလၢ တၢ်ပိာ်ခွါတဂၤ ဟဲငါယၤမး မ့ၢ်လဲၤဃုနီၤ, မ့ၢ်လဲၤဃု ထုးဖျါထီၣ်န့ၢ်အီၤအမါတဂၤအံၤ, ကွၢ်ဝဲလးမဲာ်ဒိၣ်မးမ့ၢ် အတၢ်အဲၣ်တီအိၣ်ပှဲၤဂၤလဲၣ်, မ့တမ့ၢ်အဝၤတဂၤအံၤ အတၢ်အဲၣ်တီအိၣ်ခူသူၣ်ပှဲၤဂၤလဲၣ်, အဝဲကွၢ်လၢအသရၣ်ဖးဒိၣ်ကဟ့ၣ်လီၤတၢ်မၤတကျိၤဒီးတကျိၤသ့ၣ်တဖၣ် ခီဖျိဖးထီလံမးနီၤ, ကီၢ်ကၠီၣ်တဲၣ် မ့ၢ်တအိၣ်ဒီးတၢ်ကရၢကရိတခါဘၣ်ဒုး ခဲလၢာ်ခဲဆ့ နကဘၣ်တၢ်ယီၢ်လီၤဘျၢကွံာ်အီၤန့ၣ်လီၤ. Okay, ကတဲမၤပှဲၤန့ၣ်လီၤ. မ့ၢ်ဝဲဒၣ် တၢ်သီလၢယဂီၢ်, မ့ၢ်လၢဒီပုၢ်ဝဲၢ်ဂီၢ်ဒီးကလီၢ်လံၤယၤ ယတဲတဘၣ်ဘၣ်, မ့ၢ်တၢ်နၢ်ပၢၢ်တခါအသီလၢယနီၢ်ကစၢ်ဒၣ်ယဲအဂီၢ်, လၢ ယတဆိကမိၣ်နီတဘျီဘၣ် တၢ်ကရၢကရိတခါအံၤ ကအိၣ်ဝဲဒၣ်လၢ ကီၢ်ကၠီၣ်တဲၣ်ပူၤတတီၤခံတီၤညါ, အိၣ်ဆူၣ်အိၣ်ချ့ လဲၤထီၣ်လဲၤထီ, ဘ့ၣ်မုာ်ကုာ်ဖှံဆူတၢ်မၤနၢၤအဖီတၢၢ် ယကညီဖိကိးဂၤဒဲး, ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.